ထံကီၢ်ခံဘ့ၣ်ကလံၤသုးဘၢၣ်စၢၤ တၢ်ပာ်ဖှိၣ်မၤသကိးတၢ်ဒီး တၢ်ရ့လိာ်မုာ်လိာ်တဖၣ် ကမၤဆူၣ်ထီၣ်ဝဲ တၢ်ဂ့ၢ်တၢ်ကျိၤတဖၣ် ကတၢၣ်ပီၣ်တဲသကိးဝဲအဂီၢ် သုးကီၣ်ကးကလံၤသုး သုးခိၣ်ကျၢၢ်ဒိၣ်စိ ထိအောင် တီခိၣ်ရိၣ်မဲခၢၣ်စးတဖၣ် လဲၤတုၤဆူကီၢ်ကၠီၣ်တဲၣ်အဂ့ၢ် သုးကီၣ်ကးထုးထီၣ်ဘိးဘၣ်ရၤလီၤတၢ်ကစီၣ်န့ၣ်လီၤ. ကၠီၣ်တဲၣ်စီၤပၤကလံၤသုးခိၣ်ကျၢၢ် ဖၢဖးဒံ ဖးတနၢ်ခူၣ် အတၢ်ကွဲမုာ်အဃိ ဖဲလါအ့ဖြ့ၣ်အသီ 30 နံၤ ဟါခီကတီၢ်န့ၣ် အဝဲသ့ၣ်ခၢၣ်စးတဖၣ်လဲၤတုၤဆူကၠီၣ်တဲၣ်အဂ့ၢ်ပာ်ဖျါဝဲလီၤ. အပူၤကွံာ်လါအ့ဖြ့ၣ်အပူၤ ကၠီၣ်တဲၣ်ပယီၤကီၢ်ဆၢ ဝ့ၢ်ရၤမတံတၢ်ဒုးတဖၣ်အပူၤ သုးကီၣ်ကးတကပၤသူဝဲကလံၤကျါဒိၣ်ဒိၣ်မုၢ်မုၢ်အဃိ ကၠီၣ်တဲၣ်တကပၤ တၢ်သုတနုာ်လီၤတလၢ အတၢ်ပၢဟီၣ်ကဝီၤအဂီၢ် ဟ့ၣ်ပလီၢ်ခိးကွၢ်ဝဲန့ၣ်လီၤ. ရၤမတံတၢ်ဒုးအပူၤ သုးကီၣ်ကးအကဘီယူၤတဖၣ် ကဟဲနုာ်လီၤတလၢဆူကီၢ်ကၠီၣ်တဲၣ်ပူၤန့ၣ် တူၢ်လိာ်ဝဲတသ့ဘၣ်အဂ့ၢ်ဒီး မ့ၢ်ဟဲနုာ်လီၤဘၣ်ဖုးန့ၣ် တၢ်ကခီၣ်ဆၢက့ၤတဘျီဃီအဂီၢ် ကၠီၣ်တဲၣ်ကိတိာ်ခိၣ်ကျၢၢ်နီၢ်ကစၢ်ဒၣ်ဝဲ ဟ့ၣ်လီၤဃာ်သုးခိၣ်နၢ်ဘၣ်မူဘၣ်ဒါတဖၣ်တၢ်ကလုၢ်န့ၣ်လီၤ. တၢ်ဒုးကဲထီၣ်အကတီၢ် ကၠီၣ်တဲၣ်ကီၢ်ဆၢတကပၤ ပာ်လီၤဃာ်သုးတၢ်ဘံၣ်တၢ်ဘၢအါအဂီၢ်တကးဘၣ် F-16 ကဘီယူၤဒုးသုးတဖၣ်စ့ၢ်ကီး ယူၤလၢမူကပိာ်လၢတၢ်ဘံၣ်တၢ်ဘၢအဂီၢ်လီၤ. လၢကတီၢ်အံၤ ဝ့ၢ်ရၤမတံအပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးပာ်ဖှိၣ်တဖၣ်ဂုာ်က့ၤအခံဒီး ဖဲတၢ်ဒုးပတုာ်အကတီၢ် သုးကီၣ်ကးကလံၤသုးခိၣ်ကျၢၢ်န့ၣ် ကၠီၣ်တဲၣ်စီၤပၤကလံၤသုးခိၣ်ကျၢၢ် ကွဲမုာ်အီၤဒ်သိးအံၤန့ၣ်လီၤ. အပူၤကွံာ် 2022 နံၣ် လါယူၤအပူၤ သုးကီၣ်ကး အအူကြ့ၣ်ထးသုးကလၢၤန့ၣ် KNLA ဒီးသုးပာ်ဖှိၣ်တဖၣ်ထီၣ်ဒုးအီၤအကတီၢ် လၢတၢ်ဒုးဆါက့ၤအပူၤ သုးကီၣ်ကးကဘီယူၤဒုးသုးတခိၣ် လဲၤတလၢကွံာ်ဝဲဒၣ်လၢ ကီၢ်ကၠီၣ်တဲၣ်တၢ်ပၢဟီၣ်ကဝီၤ 4 ကံလိမံၤတၢ်ဃၣ်ဃၣ် ကဲထီၣ်တ့ၢ်ဝဲလီၤ. ဘၣ်ထွဲဒီးသုးကီၣ်ကးကဘီယူၤဒုးသုး နုာ်လီၤတလၢကီၢ်ကၠီၣ်တဲၣ်တၢ်ပၢတၢ်ဂ့ၢ်န့ၣ် ကၠီၣ်တဲၣ်တကပၤတဲထီဒါဝဲဝံၤ သုးကီၣ်ကးတကပၤစ့ၢ်ကီး ဃ့ဝံသးစူၤဝဲအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဝဲန့ၣ်လီၤ.